Hello hello ယပှၤကလုာ်ကညီဖိ လၢဟီၣ်ခိၣ်ဒီဖျၢၣ်ညါနီၤ, ကညီဖိ မ့ၢ်သ့ၣ်ညါလီၤသးလၢကညီဖိန့ၣ် ကီၢ်န့ၢ်ဝဲဒၣ်ဖဲန့ၣ်အဆၢကတီၢ်လီၤ. အဃိန့ၣ် တဟါညါအံၤ ဖုကစၢၢ်ကဟဲထီၣ်ပဲာ်ထံနီၤဖးန့ၢ်သုတၢ်ဂ့ၢ် တခါခံခါ, အဝဲပသရၣ်မၤတၢ်တၢ် တၢ်ကဒုးသ့ၣ်ညါသုဒီး သရၣ်မၤတၢ်တၢ်တၢ်ကတိၤတခါ, ဒီးသုးခိၣ်အဲၣ်ခွံတၢ်ကတိၤတခါ, ဒီးတၢ်ဂ့ၢ်ဂုၤဂၤနာ်က့ စဲးပြဲးစဲးပြဲးကအိၣ်လီၤနီၤ. အဃိန့ၣ် ယတဲပာ်သုလၢယကဟဲတနွံတဘျီလီၤန့ၣ် အဃိန့ၣ် တၢ်ကၢၣ်တဲယသးတၢ်ဒိၣ်မး နာ်က့န့ၣ် ယတဲဒ်န့ၣ်ဒီးယကမၤဒ်န့ၣ်လီၤ. တနွံတဘျီလီၤယကဟဲ, ကဟဲထံၣ်လိာ်သးဒီးသု, အဃိသတးဒီး တချုးလၢပလဲၤလၢ တၢ်ဒုးသ့ၣ်ညါလိာ်သးလၢတၢ်ဂ့ၢ်တၢ်ကျိၤ ဒီးတၢ်ပဲာ်ထံနီၤဖးသ့ၣ်တဖၣ်ဒီး ပကနၣ်သကိးဝဲဒၣ် ယလံၤခွါတဂၤတၢ်သးဝံၣ်နီၤ, နီၤဒုးကနၣ်ကဘျဲလံမး, တၢ် အဃိန့ၣ် အလါ internet တၢ်သးဝံၣ်ရၢအံၤ အခီပညီမုာ်မး. Hello hello အိၣ်ဆူၣ်အိၣ်ချ့ ပမ့ၢ်ဘၣ်လီၤဖး လီၤမုၢ်ပြံပြါဝဲဘၣ်ဆၣ်. လိၤမး, okay, okay. ပကလဲၤဆူတၢ်ဂ့ၢ်တၢ်ကျိၤလီၤ. ကလဲၤဆူတၢ်ဂ့ၢ်တၢ်ကျိၤန့ၣ် အဆိကတၢၢ်ယကဒုးကနၣ်သု အဝဲဒၣ် ပသရၣ်မၤတၢ်တၢ် ဒီးပသုးခိၣ်အဲၣ်ခွံအတၢ်ကတိၤ တဂၤတစဲးတဂၤတစဲးနီၤ. ဘၣ်မနုၤလဲၣ်န့ၣ် ဆၢကတီၢ်ခ့ခါမုၢ်မဆါတနံၤညါအံၤ နာ်က့န့ၣ် ပတဲပျီလီၤက့ၤသးလီၤ. အဃိန့ၣ် ယကဒုးကနၣ်သုလၢသရၣ်မၤတၢ်တၢ်အတၢ်ကတိၤ ဖုၣ်ကိာ် ပှၤကညီပာ်လီၤဝဲတၢ်ဂီၤတဂၤ, ပှၤပာ်လီၤတၢ်ဂီၤတဂၤအံၤန့ၣ်, ပှၤတဂၤအံၤန့ၣ် ဒုးအမံၤကလဲၣ်ဒုးတကျၢၤဘၣ်, ပှဲၤလၢနီၢ်ဖီကညီဂီၢ် မ့ၢ်ဖိအဲၣ်မှံဂီၢ် အန့ၣ်အဂၤတဘျီဃီန့ၣ် ကဖျါဝဲလၢတၢ် ပတဲလဲၣ် တၢ်ကတဲဆါလိာ်သးဒ်လဲၣ်ဒ်လဲၣ်တကလုာ်ဒီး ပှၤတဲဒီးကအိၣ်လီၤမး, ဘၣ်ဆၣ်နာ်က့န့ၣ် တနံၤညါန့ၣ် တမ့ၢ်လၢယအဲၣ်ဒိးတဲလၢတဲဆါဘၣ်. ပှၤလၢအပာ်လီၤတၢ်ဂီၤဝဲန့ၣ် အကလၢအကျီၢ်အကျါဒီး အဝဲအကဆိကမိၣ်ဆိကမးဒီး ကပဲာ်ထံနီၤဖးကအိၣ်လီၤ ပှၤနီၤတံၢ်လီၤ. နာ်က့န့ၣ် တၢ်လၢယအဲၣ်ဒိးတဲတနံၤညါဃီန့ၣ် ပဃုပပှၤကညီဖဲဖဲန့ၣ် ပလၢ DKBA တဒူၣ် KNU KNLA တဒူၣ်, ဒီး BGF KNA တဒူၣ်, ဒီး KNU တဒူၣ်, နမ့ၢ်ကွၢ်တၢ်ဂီၤန့ၣ် ပာ်လီၤဝဲဒၣ်ဖဲန့ၣ် အဝဲ DKBA အကၠိ, DKBA အကၠိ လၢတဒူၣ်အပာ်လီၤဝဲ KNU KNLA အကၠိ, PC အကၠိမးနီၤ. ဒီးနမ့ၢ်ကွၢ်တဒူၣ်လီၤလၢ BGF, BGF ဒီး KNA အကၠိမးနီၤ. လၢတဒူၣ်န့ၣ် တဲဝဲဒၣ်လၢအဝဲကဲဝဲ KNU ကၠိ, KNU ကၠိဒီး နအိၣ်လၢသ့ၣ်ခီၣ်ထံးဝီကတ့ၢ်လၢတပှီၢ်လၢ်မးနီၤ. အဃိန့ၣ်ဒီး အဝဲန့ၣ် ပှၤတဂၤအံၤအပာ်လီၤတၢ်ဒီး အကဲထီၣ်တၢ်ဆိကမိၣ်တခါအံၤမး, နီၢ်ကီၢ်ဒီးလၢပှၤတနီၤဂီၢ်ဒီး ကကဲတၢ်ဆိကမိၣ်တခါနာ်က့ တၢ်လၢယအဲၣ်ဒိးတဲတနံၤညါန့ၣ် ယအဲၣ်ဒိးတဲဝဲသးလၢထံဂ့ၢ်ကီၢ်ဂ့ၢ်အီၤ. အဃိန့ၣ်ဒီး ပမ့ၢ်ကွၢ်လၢဟီၣ်ခိၣ်ချၢဒီဘ့ၣ်န့ၣ် ထံဂ့ၢ်ကီၢ်ဂ့ၢ်န့ၣ် တၢ်မၤအီၣ်ဝဲ ပှၤမၤမၤအီၣ်ဝဲထံဂ့ၢ်ကီၢ်ဂ့ၢ် ထံရူၢ်ကီၢ်သဲးတၢ်ဒုးတၢ်ယၤန့ၣ် အိၣ်ဝဲဒၣ်တၢ်သ့ၣ်တဖၣ်အံၤတဲထီဘိလီၤ. အဝဲဒၣ်လၢကိးလၢ peace industry complex, peace industry complex, the military industry complex တၢ်မၤအီၣ်တၢ်ဒုးတၢ်ယၤတခါဒီး တၢ်မၤအီၣ်တၢ် အဝဲဒၣ်တၢ်မၤအီၣ်ဝဲဒၣ် တၢ်မုာ်တၢ်ခုၣ်တခါမး ပှၤကဆီတလဲက့ၤအခါလၢအလွဲလၢအသီတခါ. အဝဲန့ၣ်ဒီး ပထံၣ်ဝဲဒၣ်လၢပှၤကညီဖိန့ၣ် ခဲခဲန့ၣ် အလီၤတဲာ်ဝဲဒၣ် တၢ်တဒူၣ်န့ၣ် ကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်အီၤဒ်န့ၣ် ခဲခဲအီၤဒ်န့ၣ် အဝဲအိၣ်ဝဲဒၣ် အဝဲတဃုထၢနီတမံၤဘၣ်. ကီၢ်သူလ့ၤပဒိၣ်န့ၣ် ခီဖျိအပှၤစှၤ ဒီးအနီၢ်ဆံးအဃိန့ၣ်ဒီး ပှၤတယူးယီၣ်ပာ်ကဲအီၤဘၣ်, ဒီးပှၤအဝဲနာ်က့ဒီး ပှၤတကွဲမုာ်လၢတၢ်လီၢ်နီတတီၤဒံးဘၣ်. မ့ၢ်တဲတၢ်ကတိၤလၢလၢ်န့ၣ် ခါဆူညါန့ၣ် ကီၢ်သူလ့ၤပဒိၣ်ဝဲန့ၣ် တၢ်ကကွဲမုာ်အီၤတတီၤတီၤလီၤ. တၢ်ကကွဲမုာ်အီၤလၢ peace industry ဧါ, တၢ်ကကွဲမုာ်အီၤလၢ military industry complex န့ၣ် လီၤတံၢ်လီၤဝဲန့ၣ် တကမၣ်ဘၣ်. နာ်က့အီၤဒ်န့ၣ် တၢ်တထံၣ်လၢကီၢ်သူလ့ၤပဒိၣ်အီၤဒ်န့ၣ် ယအဲၣ်ဒိးတဲလၢကီၢ်သူလ့ၤပဒိၣ်လၢ KTLA န့ၣ် ပှၤကညီဖိတၢ်အိၣ်သးခဲအံၤန့ၣ် အဂ့ၤကတၢၢ်န့ၣ် ပကဘၣ်ဃုထၢဝဲဒၣ်လၢ အကြၢးဃုထၢဝဲဒၣ်လၢ peace industry complex လီၤ. မ့ၢ်လဲၣ် တၢ်လၢ peace industry complex န့ၣ် ဟီၣ်ခိၣ်ချၢခဲအံၤန့ၣ် peace industry complex န့ၣ် နမ့ၢ်ထိၣ်တြီၤန့ၣ် အကဲဘျုးဒိၣ်န့ၢ်ဒံး military industry complex န့ၣ် တၢ်လၢတၢ်မၤဝဲတၢ်မုာ်တၢ်ခုၣ် တၢ်မၤအီၣ်တၢ်မုာ်တၢ်ခုၣ်န့ၣ် အကဲဘျုးဒိၣ်န့ၢ်ဒံး တၢ်မၤအီၣ်ဝဲတၢ်ဒုးတၢ်ယၤန့ၣ်မ့ၢ်လဲၣ်. တၢ်မၤအီၣ်တၢ်မုာ်တၢ်ခုၣ်န့ၣ် အကဲဘျုးလၢနကစၢ်ဂီၢ်ယ့ၤ အကဲဘျုးလၢကမျၢၢ်ဂီၢ်ယ့ၤမး. အဝဲန့ၣ် ဘျီဒုးန့ၣ် တဘၣ်ဒိကမျၢၢ်ယ့ၤဘၣ် တၢ်လၢတၢ်မၤအီၣ်တၢ်မုာ်တၢ်ခုၣ်န့ၣ်. နာ်က့န့ၣ် တၢ်လၢတၢ်မၤအီၣ်ဝဲတၢ်ဒုးတၢ်ယၤန့ၣ် လၢနကစၢ်ဂီၢ်မ့ၢ်သ့ၣ်ကကဲဘျုးတစဲးဖိန့ၣ် ပှၤလၢဘၣ်ဒိဆါကတၢၢ်န့ၣ်ကမျၢၢ်လီၤ. အဝဲဘၣ်ဒိဆါကတၢၢ်န့ၣ်ကမျၢၢ် နာ်က့ တၢ်လၢတၢ်မၤအီၣ်တၢ်မုာ်တၢ်ခုၣ်အီၤဒုးန့ၣ် တမ့ၢ်လၢကမျၢၢ်တဘၣ်ဒိဆါဘၣ်ဒီး ဘၣ်ဒိဆါအံၤန့ၣ် အပတီၢ်လၢကမျၢၢ်န့ၣ် ကဘၣ်သံန့ၣ် ပတဲလဲၣ်မးလၢ အတအိၣ်အါဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢပှၤကညီကနၢ်ပၢၢ်ဝဲဘၣ်ကြၢးသ့ၣ်ညါဝဲမးနီၤ. အဃိန့ၣ် တၢ်လၢတၢ်မုာ်တၢ်ခုၣ်န့ၣ် တၢ်ခဲလၢာ်န့ၣ် အကဲဝဲမုၢ်ကျိၤဝဲၤကွာ် တၢ်မၤအီၣ်မုၢ်ကျိၤဝဲၤကွာ်ခဲလၢာ်လီၤ. နကလဲၤလၢတၢ်ဒုးတၢ်ယၤဂ့ၤ နကလဲၤလၢတၢ်မုာ်တၢ်ခုၣ်ဂ့ၤန့ၣ် တၢ်မၤအီၣ်မုၢ်ကျိၤဝဲၤကွာ်က့ၤကလဲာ်လီၤ. အဃိန့ၣ် တုၤလၢတၢ်မၤအီၣ်တၢ်မုၢ်ကျိၤဝဲၤကွာ်အံၤလီၤန့ၣ် ဒ်သိးနလဲၤဖဲးဃုာ်န့ၣ် နမ့ၢ်လဲၤဖဲးဃုာ်န့ၣ် နဘၣ်ကျီသံသ့ၣ်ကျီသ့ၣ်ဝးလီၤမ့ၢ်ဧါ. အဃိန့ၣ်ဒီး ခီမီန့ၣ် တၢ်အီၣ်ဘၣ်အိၣ်ဒီးတၢ်ဟးဂီၤအိၣ်န့ၣ်ခံကပၤ နာ်က့နဘၣ်ကွၢ်လၢတၢ်ဟးဂီၤလၢအါတၢ်ဟးဂီၤလၢစှၤလီၤ. အဃိန့ၣ်မးနီၤ. အဃိန့ၣ်ဒီး ပမ့ၢ်ကွၢ်ဝဲဒၣ်လၢခဲခဲအံၤန့ၣ် ပှၤကညီဖိန့ၣ် လီၤတဲာ်ဝဲဒၣ်လၢ တၢ်သၢဒူၣ်အတီၢ်ပူၤန့ၣ် လီၤတဲာ်ဝဲလၢကလံ. ပှၤကညီဖိန့ၣ် လီၤတဲာ်ဝဲတၢ်သၢခါတီၢ်ပူၤန့ၣ် လီၤတဲာ်လံ. ကိးလၢ population and labor reserve နီၤ is refugee န့ၣ် stateless. အဃိန့ၣ် ဝဲပှၤကညီန့ၣ် ပကဲထီၣ်ဝဲဒၣ် refugee ဒီး stateless န့ၣ် ခီဖျိလၢပကဲဝဲဒၣ်ပှၤဘၣ်ကီဘၣ်ခဲဒီးပှၤလၢအထံဒိၣ်ကီၢ်ဒိၣ်ဘၣ်အဃိန့ၣ် ပကဲထီၣ်ဝဲဒၣ်ပှၤထံဂၤကီၢ်ဂၤ အထံဖိကီၢ်ဖိပာ်ကီၤ မ့တမ့ၢ်ဘၣ် ပှၤမၤတၢ်ဖိပာ်ကီၤ, တၢ်လၢ population န့ၣ် labor reserve န့ၣ် ကဲဝဲပာ်ကီၤ, သုကထံၣ်လၢခဲဒဲကဝီၤပူၤ ပှၤကဒိးန့ၢ်ဝဲတၢ်ဂီၤမ့ၢ်ဂ့ၤ, ဒ်သိးပှၤကညီဖိလၢဘၣ်ကီဘၣ်ခဲဒဲကဝီၤလဲၤဆူကီၢ်ချၢမ့ၢ်ဂ့ၤန့ၣ် အဝဲန့ၣ်ကဲဝဲဒၣ် population reserve ဒီး refugee န့ၣ် state လၢအဝဲန့ၣ် တၢ်လၢပှၤဘၣ်ကီဘၣ်ခဲန့ၣ် အကဲထီၣ်ဝဲဒၣ် ထံဂၤကီၢ်ဂၤသ့ၣ်တဖၣ် အထံဖိကီၢ်ဖိပာ်ကီၤဒီး ပှၤမၤတၢ်ဖိပာ်ကီၤသ့ၣ်တဖၣ်, ဒီးပထံၣ်လၢဒဲကဝီၤပူၤန့ၣ် ပှၤကဒိးန့ၢ်ဝဲတၢ်ဂီၤလၢခးထီၣ်ဖံးအါမၤအါသ့ၣ်မ့ၢ်န့ၣ်, အဃိန့ၣ် တၢ်လၢတၢ်ဒုးတၢ်ယၤန့ၣ် အဒုးအိၣ်ထီၣ်ဝဲဒၣ် တၢ်ဘၣ်ကီတၢ်ခဲ တၢ်ပှၤဘၣ်ကီဘၣ်ခဲဒီးပှၤလၢအထံရူၢ်ကီၢ်ရူၢ်သ့ၣ်တဖၣ် တၢ်ဒုးတၢ်ယၤတၢ်တက့ၢ်ကဲသးအံၤန့ၣ်လီၤ. လၢပှၤကညီတၢ်ဂ့ၢ်န့ၣ် အဃိန့ၣ်ဒီး အဝဲပှၤကညီတၢ်ဂ့ၢ်ဒ်လၢ အဝဲမ့ၢ်လၢယတဲလၢ prisoner အံၤ တၢ်စူးခီဖျၢၣ် ယတဲလၢအပူၤကွံာ်တဝံၤလံနၤဒီး ပှၤကညီဒ် prisoner အံၤ တၢ်စူးခီဖျၢၣ် ဘၣ်ဃးလၢ တၢ်ဆါအီၣ်ဝဲဒၣ်ပှၤဃိာ်ဖိသ့ၣ်တဖၣ်န့ၣ်ဒီး အခီမီန့ၣ် ဘၣ်ဃးပယီၤတၢ်ဂ့ၢ်န့ၣ်မၤနီၣ်ခါတဂ့ၤ, မ့ၢ်ဧါ, အခဲခဲန့ၣ်ဒီး ကီၢ်သူလ့ၤပဒိၣ်ဒီးတၢ်ဂ့ၢ်ကၢ်ဘၣ်ကၢ်အိၣ်ဒီးဒူၣ်နၤဂ့ၤပနၢ်ပၢၢ် ခီမီတၢ်ဘူၣ်ဘၣ်ဒီးသဘျ့ အိၣ်ဝဲဒၣ်ကၠါကီၢ်သီဒံးလီၤ. အဝဲတဲလၢ ကၠါကီၢ်သီဒံးလီၤမး အဃိန့ၣ်ဒီး ပမ့ၢ်တဲတၢ်ကတိၤလၢအဝဲ အိၣ်ကၠါကီၢ်သီန့ၣ်လီၤအဃိန့ၣ်ဒီး ဝဲလဲၣ် အိၣ်ကၠါကီၢ်လါလီၤအဃိန့ၣ် ကဲထီၣ်လီၢ်လၢတအိၣ်ဘၣ်အဃိန့ၣ်ဒီး လၢခါဆူညါန့ၣ် ပှၤကညီ ပတဲမးလၢခါဆူညါန့ၣ် ကီၢ်သူလ့ၤပဒိၣ်မ့ၢ်အိၣ်မူအိၣ်ဂဲၤဒီး တၢ်လဲၤထီၣ်လဲၤထီမ့ၢ်အိၣ်ဒီး capacity မ့ၢ်အါဒီး အဂံၢ်ဘါတၢ်ကမၣ်န့ၣ် ပှၤကညီဖိလၢကဘၣ်တၢ်မၤတၢ်ကမၣ်လၢကီၢ်အမဲရကၤပူၤန့ၣ် အိၣ်ဒီဒူၣ်လီၤ တမ့ၢ် အဝဲအံၤနီၤ ကီၢ်သူလ့ၤ ကီၢ်သူလ့ၤသ့ၣ်တဖၣ်မးနီၤ ယကဒုးကနၣ်သုပှဲၤလဲၣ်နၤ, အတဲတၢ်ခါထီတလၢဘျီဒီး ယဘၣ်ယိၣ်လၢသုမၤန့ၢ်တန့ၢ်ခဲလၢာ်, ယကက့ၤန့ၢ်က့ၤသုလၢသုးခိၣ်အဲၣ်ခွံ, သုးခိၣ်အဲၣ်ခွံတဲတၢ်ဒီး, သုးခိၣ်အဲၣ်ခွံတဲတၢ်ဒုးတဲဝဲဖုလီၤ, အဝဲဒုးသုကနၢ်ဟူဘၣ်လီၤ. ဒီးဝံၤခဲန့ၣ် ယကက့ၤတဲရှဲပၠးဝဲ လၢ နံၤလၢအဂ့ၤ, မ်ကစၢ်ယွၤအိၣ်ဘၣ်ဒီး ယပှၤကလုာ် ထံဖိကီၢ်ဖိ, မ်ကစၢ်ယွၤမၤလၢပှဲၤအဝဲသ့ၣ်တၢ်လိၣ်ဘၣ် ကိးဒံကိးနီၢ်ဂၤဒဲးတက့ၢ်. တဝီအံၤန့ၣ် ဂ့ၢ်ဂီၢ်အူတၢ်ကစီၣ်, ဂ့ၢ်ဂီၢ်အူတၢ်ဒုးသ့ၣ်ညါ, တနံၤဒီး ဆူညါ ဘၣ်ဃး ဝ့ၢ်ဒဝဲၢ်, ဝ့ၢ်မတါ, မဲာ်သမံၤခံ, တၢ်ဘၢၣ်စၢၤ ထီၣ်တုၤလၢ ဝ့ၢ်မတါ ပီကျိခံ, ဘၣ်ဃး ထံဖိကီၢ်ဖိ ကမျၢၢ်မီထိၣ် အကါသ့ၣ်တဖၣ်ညါန့ၣ် အမံထီၣ်သုး ပယီၤသုး ဒုၣ်ဒါသုးမီၤစိရိၤမ့ၢ်ဂ့ၤ, KTLA အသုးမုၢ်ဒိၣ်မ့ၢ်ဂ့ၤ, သုးလၢအပာ်အိၣ်ဖဲဘျ့းဒဝဲၢ် ဖီၣ်တၢ်စုကဝဲၤ အမံထီၣ်သုးလၢကၠီၣ်ထီၣ်တၢ်စုကဝဲၤ ကူဒီး uniform ပဘိးဘၣ်သ့ၣ်ညါလၢထံဖိကီၢ်ဖိကမျၢၢ် ပှၤလၢအိၣ်ဒီးအကါသ့ၣ်တဖၣ်ညါ တဘၣ်တီၢ်ဘၣ်လ့ၤတက့ၢ်. မီထိၣ် ထီရီၣ်တခိၣ် လ့ၤတက့ၢ်. တဘၣ်တူၢ်လိာ်သုးလၢအဖီၣ်တၢ်စုကဝဲၤဒီးလၢအပူၤတဂ့ၤ. အဝဲန့ၣ် မ့ၢ်ပတၢ်ဒုးသ့ၣ်ညါဆိလီၤ. တၢ်မ့ၢ်ဘၣ်ကဲထီၣ်သး လၢထံဖိကီၢ်ဖိကမျၢၢ် တီၢ်ဝဲဒၣ် ပှၤဖီၣ်တၢ်စုကဝဲၤဖိ လၢကါပူၤ တၢ်မ့ၢ်ဘၣ်ကဲထီၣ်သးန့ၣ် ပဝဲ KTLA ပတဟံးမူဒါဘၣ်. ဘၣ်မနုၤလဲၣ် ဆၢကတီၢ်ခဲခါခဲအံၤန့ၣ် ဒ်ကဒဲဒဲဒ်အီၣ်လၢအသးလံ ညၣ်ကဒဲဒဲညၣ်အီၣ်လၢအသးလံ. အဃိန့ၣ် လၢဝီဒီးနၣ်ရံၣ်မ့ၢ်တၢ်ဒုးသ့ၣ်ညါ ကမူၤသွ့ပီကျိ ဒိၣ်ဝဲၢ် မဲာ်သမံၤခံ ပၢၢ်တုၤလၢကမူၤသွ့ခံ မဲာ်သမံၤခံ ပၢၢ်တုၤလၢပီကျိခံ မဲာ်သမံၤခံ ပၢၢ်တုၤလၢဒိၣ်ဝဲၢ်ဝ့ၢ် လ့ၤတက့ၢ်. ထံဖိကီၢ်ဖိအကါ တဘၣ်တီၢ်ဝဲဒၣ် ပှၤဖီၣ်တၢ်စုကဝဲၤဖိ အမံထီၣ်သုးန့ၣ် လ့ၤတက့ၢ်. တီၢ်ဝဲသ့ၣ်တသ့ဘၣ်. အဝဲန့ၣ် မ့ၢ်ပတၢ်ဒုးသ့ၣ်ညါ ဂ့ၢ်ဂီၢ်အူတၢ်ဒုးသ့ၣ်ညါလီၤ. ပှၤလၢတဒိကနၣ် ပှၤလၢတလဲၤနုာ်ပတၢ်ကလုၢ် ပှၤလၢတကနၣ် တၢ်သိၣ်တၢ်သီ တၢ်ဘိးဘၣ်သ့ၣ်ညါတဘျီအံၤန့ၣ် မ့ၢ်ပာ်တၢ်တမံၤမံၤ ပဝဲပတဟံးအရ့ ပတဟံးမူဒါဘၣ်. ဒီးအဝဲသ့ၣ်တဘၣ်ပာ်ဒံးပာ်ကမၣ်ဝဲဘၣ်. အဃိန့ၣ် အိၣ်တၢ်န့ၣ်လီၤနီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤလီၤတိၢ်လီၤဆီတအိၣ်ဘၣ်. အဃိန့ၣ် သုးခိၣ်အဲၣ်ခွံအတၢ်ပာ်ဖျါဒီးသုးဝဲဒၣ် ပသရၣ်မၤတၢ်တၢ်အတၢ်ပာ်ဖျါ ခဲမုၢ်က့ၤ ယကရှဲပၠးက့ၤသုနီၤ. တချုးလၢပလဲၤလၢတၢ်ဂ့ၢ်တၢ်ကျိၤဘၣ်ဒီး ပသးအိၣ်ဆၢဂ့ၤဆၢဝါလီၤပသး. မ်တၢ်ထံတၢ်တီယွၤ ယကစၢ်ကအိၣ်ဒီးယပှၤကလုာ် တဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ် န့ၣ်မ့ၢ်ယတၢ်ဆၢဂ့ၤဘၣ်ယပှၤကလုာ်ခဲလၢာ်န့ၣ်လီၤ. အဃိန့ၣ် သူခိၣ်တစံးဝါခိၣ်တစံးဘၣ်. အမံၤထီၣ်ပှၤကညီကလုာ်န့ၣ်မ့ၢ် တၢ်ထံတၢ်တီယွၤ ယကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ် သုဝဲသ့ၣ်ကိးဂၤဒဲးလီၤ. မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ အီၣ်ကုၢ်အီၣ်ပှဲၤ လၢကစၢ်ယွၤဘျုးဖှိၣ်အဃိန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ. အဃိန့ၣ် နီၣ်ဂံၢ်တၢ ပကလဲၤလၢ ပသရၣ်မၤတၢ်တၢ်အတၢ် ခ့ပၠးလီၤဝဲဒၣ် ထံသဘျ့ကီၢ်သဘျ့အဂ့ၢ်ဒီး အဝဲဒၣ် တၢ်ဒုးတၢ်ယၤ တၢ်မၤန့ၢ်ဖဲရၢ တၢ်ထဲသိးတုၤသိးအဂ့ၢ် ခီပညီန့ၣ်ဒ်န့ၣ် တၢ်မၤန့ၢ်ထံသဘျ့ကီၢ်သဘျ့ ဒီးတၢ်မၤန့ၢ်ဖဲရၢန့ၣ် လီၤဆီလိာ်သးဒ်လဲၣ်န့ၣ်အဃိန့ၣ် ယအဲၣ်ဒိးရှဲပၠးက့ၤသု တၢ်လၢတၢ်မၤန့ၢ်ထံသဘျ့ကီၢ်သဘျ့န့ၣ် မ့ၢ်တၢ်လၢအညီညီဖိတခါ ညီဃါကံၣ်ဒံးလီၤ. တမ့ၢ်တၢ်ကီတၢ်ခဲဘၣ်. ထီဘိန့ၣ်ယတဲလီၤ. ပဝဲပှၤကညီဖိအထံရူၢ်ကီၢ်သဲးန့ၣ် မ့ၢ်တၢ်ညီညီဖိလီၤ. တမ့ၢ်တၢ်ဂ့ၢ်ကီဘၣ်. ဘၣ်ဆၣ်သနာ်က့ပှၤမၤအီၤတသ့ဘၣ်. ပှၤတနၢ်ပၢၢ်အီၤဘၣ်အဃိ အဝဲကဲထီၣ်က့ၤတၢ်ဂ့ၢ်ကီ အဃိန့ၣ် ယအဲၣ်ဒိးတဲရှဲပၠးက့ၤပှၤကလုာ်လၢမုၢ်ထါညါအံၤ တၢ်လဲၤလၢထံသဘျ့ကီၢ်သဘျ့န့ၣ် နအဲၣ်ဒိးအိၣ်ဒ်ပှၤသဘျ့တဂၤအသိး လၢနဟံၣ်ပူၤဃီပူၤ ကအိၣ်သဘျ့ဘၣ်ဒၣ်ဝဲ, အဃိန့ၣ် နအိၣ်လီၤဆီဆီ မုာ်မုာ်ခုၣ်ခုၣ် အိၣ်တဂၤလၢကျိၤ တဂၤလၢကျိၤ တဂၤလၢလုၢ်လၢ်တမၤ, အဝဲန့ၣ်သဘျ့လီၤ. တၢ်ဂ့ၢ်ကီတအိၣ်နီတမံၤဘၣ်. ယကဟ့ၣ်သုအဒိဘူးကတၢၢ်ဖဲပှၤနီၢ်နီၢ်မိၢ်ဝၤခံဂၤ, အဒိ မၤမၤတၢ်မၤဒီး ဝၤကွၢ်ဘျး, ဘၣ်အီၤတတဲဘၣ် တဘၣ်အီၤတတဲဘၣ်, ဝၤမၤဒီးမၤကွၢ်ဘျး, ဘၣ်အီၤတတဲဘၣ် တဘၣ်အီၤတတဲဘၣ်, ဟံၣ်ဖျၢၣ်ပူၤတၢ်အ့ၣ်လီၤဆီးက့ၤတအိၣ်နီတမံၤဘၣ်. အဃိန့ၣ် ဟ့ၣ်သုထးဒိဘိခီဖိလီၤ. တတဲဃုာ်လိာ်သးဘၣ် တမၤဃုာ်လိာ်သး လၢတၢ်ဖံးတၢ်မၤအဖီခိၣ်န့ၣ်, အဃိန့ၣ် အဝဲန့ၣ် တၢ်အ့ၣ်လီၤဆီးက့ၤကဲထီၣ်တသ့ဘၣ် ဟံၣ်တဖျၢၣ်ပူၤ, နလဲၤထူတံၢ်အအ့ၣ်လိာ်သးန့ၣ် အဝဲသ့ၣ် အ့ၣ်လိာ်သးကွဲးတအိၣ်တၢ် နၢ်ပၢၢ်လိာ်သးဒီး တတဲဃုာ်လိာ်သးဒီး အဃိန့ၣ် ဟ့ၣ်သုဒိဘိခီဖိဖဲန့ၣ်လီၤ. အဃိန့ၣ် တၢ်လဲၤလၢထံသဘျ့ကီၢ်သဘျ့ခဲကနံၣ်အံၤန့ၣ် ပှၤတနီၤနီၤတဲဝဲဒ်လဲၣ်, KTLA န့ၣ် တဒုးတၢ်ဘၣ် တခးပယီၤဘၣ်, ပယီၤတဟဲခးနၤဒီး နကဘၣ်လဲၤခးပယီၤ ခီပညီအိၣ်ဝဲလဲၣ်. အဃိန့ၣ် တၢ်ဝဲန့ၣ် တၢ်ဆီၣ်လီၤပှၤလၢကလီၤပူၤန့ၣ် တၢ်ဂ့ၢ်ဝဲန့ၣ် ဖိသ့ၣ်လံၤသ့ၣ်နီၤ KTLA ဖိလံၤခဲလၢာ် စးထီၣ်လၢခိၣ်နၢ် တုၤလီၤလၢသုးဖိဆံးကတၢၢ်တဂၤ ယအဲၣ်ဒိးဟ့ၣ်ပျီသုလီၤ. ပှၤမ့ၢ်တခးသုဘၣ်ဒီး နၢ်စိၤသုတဘၣ်ခးဘၣ်တဂ့ၤ. ခိၣ်နၢ် နာ်က့ နၢ်စိၤတဘၣ်ဟ့ၣ်လီၤတၢ်ကလုၢ်လၢ ခးဘၣ်တဂ့ၤ. အခဲအံၤန့ၣ် ဒုၣ်ဒါန့ၣ်အိၣ်ခိးကွၢ်ဘၣ် KTLA န့ၣ် ကခးဘၣ်စ့လဲၣ်. KTLA မ့ၢ်ခးဘၣ်န့ၣ် ပကမၤသ့ၣ်ဝဲလၢအပျးလီၤ. ဒုၣ်ဒါန့ၣ်အိၣ်ခိးကွၢ်ဘၣ်ကွဲးဝဲန့ၣ်နီၤ. အဃိန့ၣ် လ့ၤတက့ၤလ့ၤတက့ၤ ပစုန့ၣ် သုတဘၣ်လီၤဆိလၢပှၤဖီခိၣ်တဂ့ၤ. ပှၤလၢအခးပှၤတဖုန့ၣ် အဝဲန့ၣ် ပဒုၣ်ပဒါပာ်ပနီၣ်အီၤလၢပဒုၣ်ပဒါ, သုတဘၣ်ပာ်လၢသုတံၤသုသကိးဘၣ်. ကၢ်သိး KNU အခဲအံၤအတၢ်မၤခဲအံၤ သုပာ်လၢသုတံၤသကိးတသ့ဘၣ်. ပပာ်လ့ၤတက့ၤ ပပာ်လၢပတံၤသကိးတသ့ဘၣ် ချးလီၤဝဲန့ၣ်. အဃိန့ၣ် ပသုးခိၣ်ကျၢၢ်နၢၤဒါမ့ၢ်တဲတဲတတဲဘၣ်ဒီး နာ်က့ယကတဲ ပှၤလၢအစုလီၤလၢ အလဲၣ်မူအိၣ်လၢပဖီခိၣ်ဒီး အဝဲန့ၣ် ကီၢ်သူလ့ၤအဒုၣ်အဒါစံးစံးလီၤ. ဟံးပကျိအခိၣ်သၢဆံလၢ ဂီၤလ့ၤအူကြၢးခံ ဂီၤလ့ၤ တၢ်ဂ့ၢ်န့ၣ် တဟ့ၣ်က့ၤပှၤဘၣ်. ခးသံပပှၤသုးဖိ လၢသုးက့လွံၢ်န့ၣ် အဂၤလၢအဆံဟံးပယၤပကျိ တဟ့ၣ်က့ၤပှၤနီတခိၣ်ဘၣ်. အဃိန့ၣ် ကျိရှုဖဲဘၣ်န့ၣ် အိၣ် 48 ညါ, ကျိတခိၣ်ဃီတကလီၢ်ဘျဲၣ်, တကလီၢ်တကလီၢ်ဘျဲၣ်. အဃိန့ၣ် အဝဲန့ၣ် ပကတဲရှဲရှဲဖိလၢ ကဲဝဲပဒုၣ်ပဒါစဲးနီၣ်လီၤ. ပယီၤန့ၣ် တကဲပဒုၣ်ပဒါဒံးဘၣ်. သနာ်က့န့ၣ် ပယီၤန့ၣ်သူအီၣ်ဝဲဒၣ် KNU န့ၣ် ပသ့ၣ်ညါလံတကံလီၤ. ပယီၤန့ၣ်သူအီၣ် KNU န့ၣ် ပသ့ၣ်ညါလံတကံလီၤ. ဘၣ်မနုၤလဲၣ် KNU အတၢ်လဲၤကျဲဒီးအတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပှၤလၢဃိထံသ့ၣ်ညါတၢ်ဒုး ကသ့ၣ်ညါဘၣ်လီၤ. ပှၤလၢတဃိထံသ့ၣ်ညါဘၣ်ဒုး တသ့ၣ်ညါဘၣ်လီၤ. အဃိန့ၣ် မ့မ့ၢ်ဖိသၣ်ဒုး တီၢ်သံဂၤဝဲခိၣ်နူာ်ပူၤဒီး ကဒုးလီၤပှီၢ်ဂ့ၤ သုးမီၤစိရိၤဂ့ၤ ကသူၣ်ထီၣ်ကီၢ်သူလ့ၤန့ၣ်ဒုး တီၢ်သံဂၤဝဲ ဒ်သိးလၢညါလံၤလံၤလီၤ. ဘၣ်ဆၣ်သနာ်က့န့ၣ် သုးမုၢ်သံၣ်ဘိသ့ၣ် ပှၤတီၢ်သံဂၤသုးခိၣ်နူာ်ပူၤဝဲန့ၣ် တမ့ၢ်တၢ်အမ့ၢ်အတီဘၣ်. လီၢ်ခံကတၢၢ်န့ၣ် ပှၤကက့ၤမၤ federal နတၢ်စုနၢသၢဘိတရၢနာ်က့ တုၤလၢပှၤက့ၤမၤ federal န့ၣ် အိၣ်လၢ KNU ပူၤရၢန့ၣ်နာ်က့ အကလဲၤပလီၢ်ဘၣ်က့ၤပိာ်ပှၤခံ အဃိန့ၣ် တၢ်စုနၢသၢဘိတရၢနာ်က့ ပှၢ်တဃဲၤ ခါဆူညါ တမ့ၢ်လၢဖုကစၢၢ်တဲကးကီၤသုဘၣ်, သုမ့ၢ်တနာ်သုအိၣ်ခိးကွၢ်. အဃိန့ၣ် ယသးအိၣ်တဲဟူဘၣ်ယပှၤကလုာ် သုးမုၢ်သံၣ်ဘိသ့ၣ်တဖၣ်ဒ်န့ၣ် ပယီၤန့ၣ် မ့ၢ်တဟဲကွံာ်လီၤပှၤဒီး ဘိမ့ၢ်တဟဲခးဘၣ်ဘၣ်, လ့ၤတက့ၤသုတဘၣ်လဲၤထီဘိသုသးဘၣ်. KNU မ့ၢ်ကိးသုအါ မၤသကိး ခးသကိးပယီၤ လ့ၤတက့ၤသုတဘၣ်ပိာ်ခံဘၣ်, သုတဘၣ်မၤဃုာ်ဘၣ်. သုလီၤကီၢ်သုထံသဘျ့ကီၢ်သဘျ့ခါန့ၣ်, အဝဲန့ၣ် တၢ်လၢနဒုးတၢ်ယၤတၢ်ဒုးသး, နပှၤကလုာ်ဘၣ်ဃ့ဘၣ်မှံ ဃ့မှံဟးဖျိး, နမၤဘၣ်ဝဲလဲၣ်. အဃိန့ၣ် ခီဖျိလၢပထံၣ်လၢ ပပှၤကလုာ်န့ၣ် ဘၣ်ဃ့မှံဟးဖျိး ကဲထီၣ်ပှၤ refugee ဘၣ်ကဲထီၣ်ပှၤထံဂုၤကီၢ်ဂၤ ထံဖိကီၢ်ဖိ ကဲထီၣ်ပှၤထံဂုၤကီၢ်ဂၤအကုၢ်အပှၤအဃိသတး လၢတၢ်ဂ့ၢ်ဝဲန့ၣ်န့ၣ် ပသူၣ်ထီၣ်ဆီလီၤက့ၤပကီၢ်သဘျ့, ပသူၣ်ထီၣ်ဆီလီၤကီၢ်သဘျ့အံၤန့ၣ် တၢ်ဘိးဘၣ်ရၤလီၤဒီး တၢ်မၤမၤလၤကပီၤအံၤ ကီၢ်သဘျ့အံၤန့ၣ် န့ၣ် 6 လါနီၤ, ခီၣ်ဂီၤ 7 လါတသီတနံၤညါအံၤ, အဃိန့ၣ် ဖုကစၢၢ်သးအိၣ်တဲဒုးသ့ၣ်ညါသု တၢ်ဂ့ၢ်ဝဲန့ၣ် ပျီၢ်သူၣ်ပျီၢ်သး သုးမုၢ်သံၣ်ဘိသ့ၣ်တဖၣ် KNU ဖိလံၤရၢမ့ၢ်ကိးသုလၢအလဲၤခးသကိးပယီၤမၤသကိး လ့ၤတက့ၤသုတဘၣ်လဲၤဘၣ်. အဃိန့ၣ် ပှၤလၢအတထီၣ်ဒုၣ်ထီၣ်ဒါဘၣ်ဘၣ်န့ၣ် ပပှၤကလုာ်ကျါန့ၣ် အခဲအံၤပပလၢၢ်ဘၣ်လိၤလိၤလီၤ. DKBA တထီဒုၣ်ဒါဘၣ်ဘၣ်, PC တထီဒုၣ်ဒါဘၣ်ဘၣ်, BGF, KNA တထီဒုၣ်ထီဒါဘၣ်ဘၣ်. အဃိန့ၣ် တတဲတၢ်နီတမံၤဘၣ် ပှၤတရၢန့ၣ်, အဝဲန့ၣ် ပပှၤကလုာ်တရၢန့ၣ် ဘၣ်သ့ၣ်ညါလၢ အိၣ်ဂၢၢ်ဆိးကျၢၤ အိၣ်ဂၢၢ်ဆိးကျၢၤလၢ ကီၢ်ခိၣ်စီၤဘးအူကၠံတၢ်ဒါလီၤထံသဘျ့ကီၢ်သဘျ့အပူၤ, သနာ်က့န့ၣ် ခီဖျိလၢ အသ့ၣ်ဝဲန့ၣ် အကျဲတအိၣ်ဘၣ်အဃိဒီး မၤဝဲဒ်န့ၣ်အီၣ်ဝဲဒ်န့ၣ်, အခဲအံၤန့ၣ် ကျဲအိၣ်ထီၣ်လံ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် တမ့ၢ်လၢ ယအိၣ်ဃူပှၤလၢအလဲၤမၤသကိးတၢ်ဒီးပယီၤတမ့ၢ်ဘၣ်. KNU မၤဟုၣ်မၤဘျၣ်တၢ်ဒီးပယီၤအိၣ်ဒီဒူၣ် ယသ့ၣ်ညါ စၢၤပှဲၤဖီလာ်မၤတမံၤ စၢၤပှဲၤဖီခိၣ်ဒါလီၤတမံၤ, သံလၢမတၤတဂၤလဲၣ်, သံလၢပပှၤကလုာ် ပှၤကညီဖိ သုးမုၢ်သံၣ်ဘိသ့ၣ်တဖၣ်, အဝဲသ့ၣ်န့ၣ် တဘၣ်နီတမံၤဘၣ်. အဝဲသ့ၣ်န့ၣ် ပှၤတၢၢ်လီၤနီၢ်တၢ်ဃံလၢ စၢၤပှဲၤဖီလာ်န့ၣ် အဝဲသ့ၣ်ကျၢၤငၤငၤလီၤ. အဃံနာ်က့အီၣ်ဝဲဝံၤ အဃိန့ၣ် ယအဲၣ်ဒိးတဲ, အဃိန့ၣ် ယမ့ၢ်တဲဒၣ်ဒုး ဆါဘၣ်ကီၢ်သူလ့ၤ, ဆါဘၣ် KNU, ယဲဒၣ်ယအိၣ် ယဒိၣ်ထီၣ်အနံၣ် 60 ဘျဲၣ်အံၤ ယတကဲထီၣ် KNU နီတဘျီ, KNU member ယတအိၣ်နီတဘျီ, ယအိၣ်လၢကီၢ်သူလ့ၤ တၢ် ပှၤတဲပှၤလၢကီၢ်သူလ့ၤဒီး ပကဒုးလီၤပှီၢ်သုးမီၤစိရိၤဒီးပဒုး, နာ်က့လၢ KNU member ယတအိၣ်နီတဘျီဘၣ်, ယတနုာ်လီၤနီတဘျီဘၣ်. အဃိန့ၣ် လၢယပၢ်စိၤနာ်က့ ယပၢ်န့ၣ်တနုာ်လီၤ KNU member ဘၣ်. အဃိန့ၣ် ယသးအိၣ်တဲဟူ ဟူဘၣ်သုယၤန့ၣ် တၢ်လၢ KNU member န့ၣ် အိၣ်ဒၣ် ပှၤမၤလဲၤအီၣ်ဝဲဒၣ်စံးဝါယ့ တၢ်ပၢၢ်ဆၢစံးဝါယ့ဒၣ်န့ၣ် ပှၤနုာ်လီၤမၤဝဲဒၣ် KNU member ဒ်သိးဒီးအဝဲသ့ၣ်လၢတၢ်အိၣ်ဖှိၣ်ဘျီၣ်ဒိၣ်မတၤ တဲဒၣ်တၢ်ခွဲးတၢ်ယာ်ကအိၣ် ကဂဲၤဆၢထၢၣ်က တဲဒၣ် အဃိန့ၣ် KNU member ခဲလၢာ်မးန့ၣ် ပှၤကညီတအိၣ်သၢကယၤဘၣ်နီၤ ယအဲၣ်ဒိးတဲသုရှဲရှဲဖိလီၤ. KNU ဒီးတၢ်ကရၢကရိအံၤ သုမ့ၢ်တနၢ်ဖုကစၢၢ်ဘၣ်န့ၣ် လဲၤလီၤဆဲးက့ၤ သုးက့တဘ့ၣ်အပူၤန့ၣ် KNU member အိၣ်ပှဲၤဂၤလဲၣ်. တၢ်ယ့တယ့န့ၣ် အဒိသုးရ့ၣ် 17 သုးရ့ၣ် 18 သုးရ့ၣ် 16 လၢအကျါန့ၣ် KNU member အိၣ်ပှဲၤဂၤလဲၣ်. သုသ့ၣ်ညါလီၤဘၣ်န့ၣ် ပှၤကညီတဂၤန့ၣ် ကအိၣ်ကဒီးတဂၤလီၤ. ဘၣ်တဘၣ်တအိၣ်ဘၣ်သ့လံၤတက့ၢ်န့ၣ်. အဃိန့ၣ် ပဘၣ်သ့ၣ်ညါတၢ် ပဒုးကသ့ၣ်ဒုးကဆီ, ကဆီမိၢ်အဖါ, ကသ့ၣ်မိၢ်အဖါ ပမ့ၢ်တသ့ၣ်ညါဘၣ်န့ၣ် အဝဲန့ၣ်သံဂီၤလၢပှၤလီၤ. ဘၣ်နးလၢပှၤလီၤ. ပထံၣ်ဘၣ်အါတ့ၢ်မး, သုးခိၣ်သုးနၢ် မၤသံလီၢ်ခံ ဟဲက့ၤတချုးဘၣ်, ဘၣ်ဟ့ၣ်လီၤသးလၢတၢ်မဲာ်ညါ အဘိၣ်ကတၢၢ်ယဟ့ၣ်သု အဒိဖဲသုးခိၣ်ကၠီၤဘုး တအိၣ်လၢၤဘၣ် နာ်က့န့ၣ်, လဲၤလၢမၤနၢၤပျီန့ၣ် မၤသံလီၢ်ခံ, ယကတဲန့ၢ်သုတဘျီဒီး ဒီးသံဒီးခီသံတၢ်ဆါအီၤဒီး လၢတၢ်ဟၢဖၢဝံၤ ဝဲကၠီဒုဒီး တနံၣ်န့ၣ် ပှၤကညီတအိၣ်ဒီး ဘၣ်ဝဲယၤန့ၣ် ယဟးဃုကိးယဝီက့ၤ ပှၤကညီ ကအိၣ်ပှၤကညီ 20 30 နာ်က့, ပှၤဟဲမၤစၢၤက့ၤယၤ, ဒီးပလဲၤမသၣ်လီၤ, ဘၣ်ဂ့ၤဘၣ်ဘၣ်, ဒီးဝဲဟဲက့ၤတုၤဒီး စံးဘျုးစံးဖှိၣ်ယၤယဲဒီး မဲာ်ထံမဲာ်နိဒီး ယကွၢ်ယသးကညီၤဝဲယဖးတံၢ်ယဲနီၤ. အဃိန့ၣ် တၢ်ပၢၢ်ဆၢအံၤ, အဃိန့ၣ် ဖိဒံဖိသၣ်တနီၤနၢ်တပၢၢ် အဃိန့ၣ် ခဲအံၤန့ၣ် ပမၤဖျိထီၣ်ဖျါထီၣ် ပမၤကျၢထီၣ်က့ၤသုန့ၣ်ဒီး နၢ်ပၢၢ်တၢ်, သ့ၣ်ညါတၢ်, သုမ့ၢ်တသ့ၣ်ညါတၢ်ဘၣ်ဒီး အဝဲန့ၣ် တမ့ၢ်လၢ ပှၤညၣ်တမ့ၢ်ဘၣ် သုညၣ်လီၤ. အအံၤဒီးပယီၤလံၣ်ပှၤတဘျီဝံၤန့ၣ် ခံဘျီန့ၣ် သၢဘျီန့ၣ် လွံၢ်ဘျီန့ၣ် သုဆိကမိၣ်ပယီၤဖျဲးယါန့ၣ် သုတကျၢၤသံဘၣ်, သုတကျၢၤသံဘၣ်အဃိန့ၣ် အဝဲန့ၣ် ပယီၤလံၣ်သုန့ၣ် ပကကၠီၤထီၣ်ဒီးပယီၤထံရူၢ်ကီၢ်သဲးဘျီဒီး ပယီၤဖိထံရူၢ်ကီၢ်သဲးဘျီဒီး ပကမၤမ့ၢ်မတၤဒ်လဲၣ် federal democracy ဧါ, မ့ၢ် federal charter, federal unit ဧါ, မ့ၢ် federal conduct ဧါ, မ့ၢ်မတၤဒ်လဲၣ် သုဟးနၢ်ကိၤယါန့ၣ် ကျိးဝဲလဲၣ်, သုပှၤကလုာ်အီၤ ဃ့ၢ်မှံဟးဖျိးအီၣ်တအိၣ်အီတအိၣ်, အယနၢ်ဟူမး KNU ဘီမၣ်ရၢတဲဝဲ အိၣ်ကြ့ၢ်ခံန့ၣ် ဘၣ်မတၤလီၤ, အဝဲ ပယီၤတလဲၤစၢၤလီၤဘိ ဒီးနပယီၤဒီး ပတမၤအီၤတၢ်နီတမံၤ အိၣ်ကလဲၤစၢၤလီၤဘိလၢ ပသုးဝဲၤလီၢ်ခိၣ်သ့ၣ်ဒီး ကစၢၤဝဲဒၣ်ဝဲမးနီၤ, လၢန့ၣ်ဘၣ်ဒီး ပဂံၢ်ကဂ့ၤဒီး အဃိန့ၣ် ပတဒုးအီၤဒီး နတဒုးပှၤဒီး ပှၤကလဲၤဒုးနၤဒုး ခီပညီအိၣ်ဝဲလဲၣ်, သနာ်က့န့ၣ် အသူအီၣ်ဝဲ KNU, KNU အီၤဒုးဂဲၤဝဲ ဘျီဝဲ အကဆိးဆိးကတ့ၤတ့ၤလီၤ, လၢ social media ဒီးဘျီဘျီလီၤ. အဃိန့ၣ် တၢ်မၤယတအဲၣ်ဒိးတဲဃုာ်ဘၣ်, ကသိးလ့သ့မနုၤသ့ၣ်တဲလၢလ့သ့ဝဲလဲၣ်, အကလဲၣ် ယကိးက့ၤမံၤဘၣ်လၢၤဘၣ်, ဖိသၣ်ဆၢန့ၣ် ယကနၣ်ဃီတၢ် အလဲၤလီၤဖီၣ်သုးက့လွံၢ်သုးက့ခိၣ်လၢ ယခွါတၢ်မုၢ်လၢ်လီၢ်, အဃိန့ၣ် တၢ်တပှဲၤထီၣ်တၢ်ပူၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်န့ၣ်န့ၣ်လီၤ. အမ့မ့ၢ်လၢ တၢ်ဒုးတၢ်ယၤ, တၢ်မၤအီၣ်တၢ်ဒုးတၢ်ယၤဒီး ပယီၤန့ၣ် အဝဲ တသးလီထံသဘျ့ကီၢ်သဘျ့ဘၣ်, တသးလီတၢ်မုာ်တၢ်ခုၣ်ဘၣ်, တၢ်လၢ ဖဆပလ အပဒိၣ်န့ၣ် ဘၣ်မနုၤလၢယတဲတသးလီ တၢ်မုာ်တၢ်ခုၣ်ထံသဘျ့ကီၢ်သဘျ့ဘၣ်လဲၣ်. နမ့ၢ်မၤထံသဘျ့ကီၢ်သဘျ့န့ၣ် နမ့ၢ်ဟ့ၣ်ကလုာ်ဒူၣ်ဖိအတၢ်သဘျ့ခဲလၢာ်န့ၣ် နၤနာ်က့ နဟီၣ်ကဝီၤပူၤ မတၤဒုအိၣ်လဲၣ်. ခီဖျိလၢအသ့ၣ်ဝဲဟီၣ်ကဝီၤပူၤန့ၣ် သယံၤစးတၢ်တအိၣ်ဘၣ်အဃိန့ၣ် တဟ့ၣ်ဝဲဘၣ်. အပျံၤနဲမးတအိးထီၣ်ဝဲဘၣ်သုထံၣ်ဧါ. ကိးလီၤဝဲကိးလီၤလၢ ဖဲဒရယ် ပြည်ထောင်စု မြန်မာနိုင်ငံ အဝဲသ့ၣ်မၤဝဲတပာ်တံၣ်စနစ်လီၤတၢ်န့ၣ်. အဃိန့ၣ် တၢ်လံၣ်ဝဲန့ၣ် ဖျါဒြၢၢ်ကလာ်လီၤ. အနံၣ် 70 ဘျဲၣ်အံၤ ကတုၤလၢအနံၣ် 80 လီၤန့ၣ် ပှၤကညီရဲတနၢ်ပၢၢ်ဘၣ်. ပှၤကညီလၢပာ်လီၤသးလၢကူၣ်ဘၣ်ကူၣ်သ့အါ တဲထီၣ်တၢ်ထံၣ်ဃီလၢပယီၤကျိာ် နကနၣ်ဘျဲးဘျဲးဘျီဘျီ, တၢ်ခါန့ၣ် ယကွၢ်ဃီၤတၢ် က့ၤအီၣ်လီၤက့ၤအ့ၣ်န့ၣ်ဝံၤလီၤအဝဲန့ၣ်, တနီၤတဲထီၣ်တၢ်လၢကီၢ်လၤဝါကျိာ်ပူၤတိၢ်ပူၤတိၢ်ပၠး, ဆိကမိၣ်ဒိၣ်လီၤသးလဲၣ်ကူ, လၢဂီၤယဲယသးဟးဂီၤလၢာ်ကၠီလံ, အဝဲသ့ၣ်တသ့ၣ်ညါဘၣ်. ယလံၤဖိလွံၢ်ဂၤယဲၢ်ဂၤအံၤ, ထီၣ်ခီလ့ၣ်ခံဂၤလံ. အအံၤကဖျိထီၣ် 12 တီၤဒီးတဂၤ, နတဲဒၣ်လၢပှၤကညီ နၢ်တပၢၢ်လၢၤဒီး အဃိန့ၣ် ယသးဂီၤဒိၣ်မး. ပကျိာ်မ့ၢ်လီၤမၢ်န့ၣ် ပကလုာ်လီၤမၢ်, ပှၤကညီဖိသ့ၣ်, အဃိန့ၣ် သုဘၣ်သ့ၣ်ညါ, ပကျိာ်မ့ၢ်လီၤမၢ်န့ၣ် ပကလုာ်လီၤမၢ်. အဃိန့ၣ် သနာ်က့ပတတဲအါဘၣ်, ဘၣ်သးလဲၤလၢ federal unit အဖၣ် ဘၣ်သးလဲၤလၢ ကွၢ်လၢကလဲၤ ကွၢ်လၢကမၤ, သနာ်က့မၤနိးပှၤလၢာ်တဂ့ၤ, ခါဆူညါ, ယတဲလံ, 2026 ကီၢ်သူလ့ၤ declare လိာ်သးန့ၢ်ဝဲဒၣ် 6 လါလံ, ခီဂီၤ 7 လါ, နံၣ်တတဝာ်ဆူဘျဲၣ်ဃီန့ၣ်, သုမ့ၢ်မၤပံးပူၤရဒံးတၢ်ဒုး, အဝဲန့ၣ်ဒုး, လၢသုဂီၢ်လီၤ. တၢ်ဟ့ၣ်ကၣ်တအိၣ်လၢပစုပူၤ အိၣ်လၢကစၢ်ယွၤစုပူၤလီၤ. ထီဘိယတဲလီၤ KTLA ကစၢ်ယွၤဃုထၢထီၣ် အနီၢ်ကီၢ်န့ၣ် ကစၢ်ယွၤအိးထီၣ်ကျဲန့ၣ် လၢမ့ၢ်အီၤလဲၣ် သ့အါနၤ, KNU မ့ၢ်ကျိးမ့ၢ်ကျါန့ၣ် ခဲဖဲန့ၣ် ထုးဖှိၣ်ဝၣ်ဖှိၣ်က့ၤ ဖိလံၤခဲလၢာ် DKBA မ့ၢ်ဂ့ၤ, BGF မ့ၢ်ဂ့ၤ, PC မ့ၢ်ဂ့ၤ, ဒီးကလုာ်ဒူၣ်အဂၤလၢ ကီၢ်ပယီၤပူၤန့ၣ် ထုးဖှိၣ်တံၢ်လီၤပြးကလါန့ၣ်, နသူၣ်ထီၣ်ကီၢ်သူလ့ၤ, န declare လီၤကီၢ်သူလ့ၤတဘျီဃီဖဲဘၣ်န့ၣ်န့ၣ်, alright, အခဲအံၤန့ၣ် တၢ်ပာ်ပနီၣ်ဃဲးဃဲး, ကလုာ်ဒူၣ်အီၤဒီးဃုခဲလၢာ်ပြး အဝဲန့ၣ်တမ့ၢ်လၢ ယထံၣ်နါစိၤဒီးယတဲနါစိၤတၢ်, တကျိးသံဒီး, နမ့ၢ်တဲလၢတကျိးသံဝဲဒီး အဖိလံၤဘီမၣ်ရၢန့ၣ် မ့ၢ်အကဲထီၣ် KNU member ယၤ မ့ၢ်အကဲမတၤလဲၣ်, ကနၣ်နမုာ်ဘျီ, တဲဆံးအ့နၤ မၤဆံးအ့နၤ ထီထီၣ်နခိၣ်ဂီၤ ထီတဒုတွဲထီၣ်ဝဲဒီးပိာ်မုၣ်ပိာ်မၢၤ လိၣ်တဒုတွဲကဲဒီး, တၢ်ဂ့ၢ်ကီတအိၣ်ဘၣ်, ဝဲပတဲတၢ်ရှဲရှဲလီၤ, တၢ်လိၣ်တဲအိၣ်ဒီးပဘၣ်တဲလီၤ, အဃိန့ၣ် တၢ်သူၣ်ထီၣ်ဆီလီၤက့ၤကီၢ်သူလ့ၤအံၤန့ၣ် အဝဲန့ၣ်မ့ၢ်တၢ်မၤသီထီၣ်က့ၤတၢ်လီၢ်လံၤတခါ, ခီဖျိလၢပှၤတမၤဘၣ်အဃိပမၤလီၤ. ပကမၤန့ၣ်မးန့ၣ် တၢ်ကီတၢ်ခဲအိၣ်တဘၣ်ဖးနး, တုၤလၢသုးခိၣ်ကျၢၢ်နၢၤဒါန့ၣ် တၢ်ထုးဝဲလၢ KNDO အလီၢ်မးဒီးပဆီလီၤက့ၤ, ပာ်လီၤက့ၤ, ပမၤက့ၤန့ၢ်, ဘၣ်မနုၤလၢပမၤက့ၤန့ၢ်လဲၣ်. လၢအပၢ်စူၤအီၤဒီး background အိၣ်ဃာ်က့ၤ, ဒီးအနီၢ်ကစၢ်စူၤအီၤဒီး မၤတ့ၢ်ဃာ် တၢ်ပၢၢ်ဆၢဟ့ၣ်လီၤသး, သနာ်က့ပှၤကွၢ်တမုာ်နီတဘျီဒီး တုၤလၢမုၢ်မဆါတနံၤညါအံၤ တဘၣ်နီတမံၤဘၣ်. လီၢ်ခံကတၢၢ် သုကွၢ်သုးခိၣ်ကျၢၢ်နၢၤဒါအမဲာ်တဘူၣ်ဘၣ်သ့, သုကဘၣ်ကွၢ်လၢအချၢဃံမး သုကွၢ်ကဘူၣ်လီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ် လၢအဲၣ်တၢ်မ့ၢ်တၢ်တီ ဒီးဃိထံသ့ၣ်ညါတၢ်သ့ၣ်တဖၣ်, အဃိန့ၣ် ဖုကစၢၢ်တဲဒၣ်အံၤမ့ၢ်ဘၣ်တဘၣ်, တၢ်တဲတခါ မ့ၢ်တဲဒုးထီမးလီၤ. ယကတဲက့ၤဒီးလၢသုးခိၣ်အဲၣ်ခွံ ခံခါတခါ သုးခိၣ်အဲၣ်ခွံ ဘိးဘၣ်ရၤလီၤဝဲ စးထီၣ်လၢမဲၢ်တမံၣ်ခံ ဝ့ၢ်ဒဝဲၢ် ဝ့ၢ်မတါ ကျဲမုၢ်ဖးဒိၣ်က့ၤထီၣ်လၢမဲၢ်တမံၣ်ခံ လ့ၤတက့ၤ သုးမုၢ်သံၣ်ဘိ ဖဲလဲၣ်တဖု တုၤဒၣ်လဲာ်လၢ KTLA တဘၣ်ဒၢးကါဘၣ်, မ့ၢ်ဒၢးကါဒုး ခီပညီန့ၣ် မ့ၢ်တိလၢကါပူၤဒုး KTLA အီၤဒီးပျိာ်လီၤ, ကမၤလၢအပျးလီၤ. KNU အီၤဒီးလၢအပျးလီၤ, KNU အီၤလၢအပျးလီၤ. တၢ်ဟ့ၣ်ပျီၢ်ဝံၤလံဒီး ယတဲလံ, သုးက့လွံၢ်နီၤ, သုတၢ်ဟူးတၢ်ဂဲၤန့ၣ် ယတဲသု, သုကမၤအီၤဒ်သိးဒီးလၢယွၤသုးမုၢ်ဒိၣ်အစိၤဆၢကတီၢ်လၢ97န့ၣ်, သုကျဲကမၣ်, သုမၤတန့ၢ်ဘၣ်. သုမၤကၢ်ကွၢ်လၢ KTLA တဂ့ၤ, သုကၢ်ကွၢ်လၢ KTLA ဒုး သုဆ့ယိၣ်ပူၤတတြီၢ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ယအဲၣ်ဒိးတဲဟူဘၣ်က့ၤဒီးမူဂ့ၤ, ဖိဒိၣ်မူဂ့ၤ ယအဲၣ်ဒိးတဲနၤရှဲရှဲဖိလီၤဒ်တဲ, နတိလၢကၠီၤဖိဆံးကၠီၤလါထီၣ်မတၤသ့ၣ်အစိၤန့ၣ်, နတၢ်န့ၣ်ဒုးနမ့ၢ်တမၤန့ၢ်တၢ်သိၣ်လိဘၣ်ဒုး လီၢ်ခံကတၢၢ်နတတုၤထီၣ်က့ၤလၢ နတီၢ်အိၣ်ထးဘၣ်. အဝဲန့ၣ် ယအဲၣ်ဒိးတဲပျီၢ်နၤန့ၣ် တမ့ၢ်လၢ တဲပျံၤနၤ တဲပျီၢ်နၤတီတီလီၤ. တၢ်လၢနမၤတၢ်ခိၣ်ကၠူကနၣ်အ့ၣ်န့ၣ် တဘျီတခီၣ်န့ၣ် တလံၤတပျၢ်က့ၤဘၣ်က့ၤနၤသ့လီၤ. တၢ်လၢတၢ်ခိၣ်ကၠူကနၣ်အ့ၣ်န့ၣ် ပျၢ်ပၢၤအီၤက့ၤ, ယအဲၣ်ဒိးတဲပျီၢ်နၤ, နမ့ၢ်ထွဲကၠူအီၤမးမးဒုး က့ၤဘၣ်က့ၤနၤသ့. အဃိန့ၣ် ယအဲၣ်ဒိးတဲဟူဘၣ်ထဲန့ၣ်လီၤ. အဝဲန့ၣ်သုးခိၣ်အဲၣ်ခွံ အတၢ်နဲၣ်လီၤသ့ၣ်တဖၣ်အံၤန့ၣ် ဝ့ၢ်မတါပီကျိ, ပီကျိခံ ဝ့ၢ်တဝဲၢ်က့ၤထီၣ်ဆူမဲၢ်တမံၣ်ခံ ဝ့ၢ်တဝဲၢ် ဝ့ၢ်မတါက့ၤထီၣ်ဆူ မဲၢ်တမံၣ်ခံ, ကျဲသ့ၣ်တဖၣ်န့ၣ် ပှၤတဲသုလံ, လဲၤတဂ့ၤမၤတဂ့ၤ, လၢညါန့ၣ်သုဆိးဝဲသုခးသံဝဲ, သုးခိၣ်အဲၣ်ခွံအဖိခွါန့ၣ် သုလဲၤ ဒီးကါရီၤရီၤလီၤလီၤ, ဝဲကဒုးသုပတုာ်ကါဒီး ပှၤဟဲ ဒီးသုခးသံဝဲ, တၢ်တရၢန့ၣ် တမ့ၢ်ပှၤမၤဆိသု, တမ့ၢ်ပှၤမၤဆိသုဘၣ်, သုမၤဆိတၢ်, တၢ်လၢတၢ်ဒိးန့ၣ် တၢ်လၢ်အိၣ်လီၤ, တၢ်ဒိးန့ၣ်တၢ်ကၢ်အိၣ်လီၤ. အဃိန့ၣ် သုမ့ၢ်ကဲထီၣ် ပှၤကညီလၢအဂ့ၤန့ၣ် ယဆိကမိၣ်လၢသုတမၤတၢ်ဒ်န့ၣ်ဘၣ်. အခဲအံၤန့ၣ် ပှၤသူအီၤသုလၢ အရှေ့တန်း စစ်မျက်နှာ ပယီၤဖိတဲဝဲဒၣ် အရှေ့တန်း တၢ်ဒုးမဲာ်သၣ် ဟီၣ်ကဝီၤပှၤသိဆါအီၤသုတၢ် ပှၤသူအီၤသု, ခီဖျိလၢသုမၢာ်အဃိန့ၣ် ပှၤသူသု, တၢ်လၢပမၢာ်န့ၣ် ပသံလီၤ, ပမၢာ်ပတမူ, အဃိန့ၣ် ယအဲၣ်ဒိးတဲ ဟူဘၣ်က့ၤ သုဒ်န့ၣ်လီၤ. သနာ်က့န့ၣ် ယအဲၣ်ဒိးတဲ လီၢ်ခံကတၢၢ်အိၣ်ဒံးတခါလၢ တကတၢၢ်ဒံးဘၣ်နီၤ, သနာ်က့ ယကတဲကတၢၢ်ဝဲတၢ်ဂ့ၢ်ဝဲန့ၣ် ဘျးစဲသး ပဝဲ KTLA သ့ၣ်ညါလီၤသုသးလၢသုမ့ၢ်ကီၢ်ပဒိၣ်အသုးမုၢ်, ဘၣ်ဃးလၢပယီၤဖိး တၢ်လဲၤထီၣ်ပယီၤဖိးမ့ၢ်ဂ့ၤ, တၢ်လဲၤထီၣ်ပယီၤဖိးန့ၣ် လ့ၣ်တက့ၤ သုတဘၣ်သူဘၣ်. မ့ၢ်ပယီၤမ့ၢ်ဟဲလၢသုဟီၣ်ကဝီၤ သုခးသ့, မ့ၢ်ဟဲလၢပဝီဒုးခးဃီ, သုမ့ၢ်ဘၣ်လဲၤလူၤခးန့ၣ်လၢပယီၤဖိး ပယီၤခး, တလိၣ်လဲၤ, တဘၣ်မၤဘၣ်, တဘၣ်မၤဆိပှၤဘၣ်. ပမ့ၢ်မၤဆိပှၤန့ၣ် ပှၤဝဲဒၣ်န့ၣ် ပှၤအိၣ်ဒီးထံတကီၢ်ဘျီ ပှၤသးဆူၣ်လီၤ. ပဝဲပအိၣ်ဒီးထံကီၢ်နာ်က့ ပနီၣ်ဂံၢ်စှၤဒံး. အဃိန့ၣ် ယအဲၣ်ဒိးတဲပျီၢ်က့ၤ သုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်ခဲလၢာ် နာ်က့န့ၣ် ယဆိကမိၣ်ဒုး ခိၣ်နၢ်လၢတၢ်ဖီခိၣ်ဒီးဒုးကတဲပၠးသုဂၤလီၤနီၤ, တၢ်ဒီသဒၢဝဲၤကျိၤခိၣ်မ့ၢ်ဂ့ၤ သုးခိၣ်ကျၢၢ်မ့ၢ်ဂ့ၤဒုး ကတဲသုဂၤဒီး အဃိန့ၣ်လ့ၤတက့ၢ်. ပှၤမ့ၢ်တဲပှၤလၢ KTLA တခးပယီၤတခးမတၤမတၤ လ့ၤတက့ၢ်သုတဘၣ်ထၢနုာ်လၢသုခိၣ်နူာ်, အဝဲန့ၣ် တမ့ၢ်တၢ်ဂ့ၤ, အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. လီၢ်ခံကတၢၢ်ယအဲၣ်ဒိးတဲ ဟူဘၣ်က့ၤယပှၤကလုာ်ခဲလၢာ် ဘၣ်ဃးလၢတၢ်ဒိခိၣ်ဂီၤ ပှၤမ့ၢ်တဲနာ်က့ဒ်အံၤဒ်နုၤ သုတဘၣ်ဆိကမိၣ်သူၣ်ဆံးသးဂီၤတဂ့ၤ, ဒ်ပမ့ၢ်ပှၤတကလုာ်သိး ပှၤထံဂ့ၤ ပှၤထံဘၣ်ပှ့ၤ ပှၤကီၢ်ဂ့ၤ ပှၤကီၢ်ဘၣ်ပှ့ၤလီၤ. ပှၤကီၢ်အိၣ်ဒီးတၢ်သဘျ့သိး ပဝဲနာ်က့ ပလီၢ်ကီၢ်လၢပကီၢ်အိၣ်ဒီးတၢ်သဘျ့လီၤ. အဃိန့ၣ် ဘၣ်ဃးလၢတၢ်ဒိခိၣ်ဂီၤန့ၣ် ဒိကၢ်ဃီ, ပာ်ပနီၣ်လီၤသုသးလၢ သုမ့ၢ်ကီၢ်သူလ့ၤထံဖိကီၢ်ဖိကၢ်ဃီ, သုမ့ၢ်တပာ်ပနီၣ်လီၤသုသးလၢ ကီၢ်သူလ့ၤထံဖိကီၢ်ဖိဘၣ်ဒီး သုကကဲထီၣ်ဝဲဒ်သိးကျီပနၢ်န့ၣ်, ကျီပနၢ်တၤဟိတၤဃီ ထိၣ်ဖိဆီဖိထီၣ်ဖိဒီး သုတမ့ၢ်ပှၤနီတကလုာ် နီတဒူၣ်နီတထၢ ထံကီၢ်နီတဘ့ၣ်အပှၤဒီး အဃိန့ၣ် တၢ်လၢထံကီၢ်အပှၤန့ၣ် ကဘၣ်အိၣ်ဝဲဒီးတၢ်ပနီၣ်, သုမ့ၢ်ဒိယိၤခိၣ်ဂီၤဒီး သုကမ့ၢ်ဝဲယိၤ, သုမ့ၢ်ဒိပယီၤခိၣ်ဂီၤဒီး သုကမ့ၢ်ဝဲပယီၤ, အိၣ်တၢ်န့ၣ်လီၤ. သုမ့ၢ်ဒိဝဲကီၢ်သူလ့ၤထံဖိကီၢ်ဖိခိၣ်ဂီၤဒီး သုမ့ၢ်ဝဲပှၤကညီ ကၢ်လီၤမး. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ဖိယလံၤလၢဟီၣ်ခိၣ်ချၢခဲလၢာ် လၢမုၢ်ထါညါတၢ်ဂ့ၢ်ဝဲလီၤ, တၢ်ဂ့ၢ်စှၤလီၤ. အဃိန့ၣ် တၢ်ဂ့ၢ်တအါဘၣ်, တၢ်ဂ့ၢ်ဒီးတအိၣ်စ့ၢ်ကီးဘၣ်, ဘၣ်မနုၤလဲၣ် ယကးလီၤကီတၢ်လၢတၢ်မဲာ်ညါ အံၤစ့လီၤဒီး သနာ်က့ခီန့ၣ် တၢ်ဂ့ၢ်ဒုးအိၣ်မး ယသးမိၣ်သးတဲလဲၤကူၣ်က့ၤဘၣ်, တၢ်ယမ့ၢ်တဲဒီးက့ၤဘျး ဒီး KNU တဒူၣ်န့ၣ်, အဃိန့ၣ် ယဝံတဲယၤလဲၣ် တဲယၤလၢ ပယီၤန့ၣ် သးထံၣ်လၢအဂံၢ်တအိၣ်လၢၤဘၣ် ခဲအံၤန့ၣ် သးထံၣ်လၢအဂံၢ်တအိၣ်လၢၤဘၣ်. အဂံၢ်အိၣ်က့ၤဒၣ်ဖဲ ပှၤကညီဟီၣ်ကဝီၤဒီး ပှၤမၤဆၢအီၤကိာ်ပူၤဒီး ပယီၤမီၢ်စိရိၤ တရၢတစဲးတမှဲးလီၤ. ဒီးယက့ၤသိသးဝဲက့ၤဒီးမ့ၢ် မၤလၢရခၢၣ်ဒီးရခၢၣ်ထၢၣ် ကဘီယူၤအလီၤ ကဘီဒီးလီၤ ကဘီထံဒီးလီၤဘျၢၣ် နမၤဘၣ်ဝဲ အဃိန့ၣ် ယအဲၣ်ဒိးဒုးသ့ၣ်ညါက့ၤ ယပှၤကလုာ် တၢ်ဒုးတကၢ်လၢၤဘၣ်နီၤ, အဃိန့ၣ် ယအဲၣ်ဒိးတဲသု တၢ်ဒုးကဆူၣ်ထီၣ်ကွ့ၢ်ကွ့ၢ်လီၤ. ခါဆူညါန့ၣ် ပှၤတဒုးလိာ်သးလၢကျိဖိယိာ်ဖံဘၣ်ခိၣ်လၢတရၢ ပှၤကယါလိာ်သးလၢ drone လၢမတၤလၢကျိသၣ်ယူၤမတၤယူၤတရၢန့ၣ် လဲၤလဲၤလီၤ. တၢ်ဆၢကတီၢ်ဘၣ်လံအဃိန့ၣ်, အဃိန့ၣ် ယအဲၣ်ဒိးတဲဟူဘၣ်က့ၤသုဒ်န့ၣ်လီၤ. အဃိန့ၣ် မ်တၢ်ထံတၢ်တီယွၤ ယကစၢ်ကဆိၣ်ဂ့ၤဘၣ်သုကိးဂၤဒဲး, မၤန့ၢ်အီၣ်ကဲပှဲၤဂံၢ်ပှဲၤဘါ, အိၣ်မူခုၣ်ဘၣ်ကိးဒံကိးဂၤဒဲး, မ့ၢ်တၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.